Okay, okay, hello. ဟါညါဖုကစၢၢ်ဟဲဒီးလံနီၤ, ဟဲတဲတကိးတၢ် ဒီးဖိဒီးလံၤ စှၤကီးဖျၢၣ်ဒီးဧါနီၤ, ချုးလဲၤလၢ တၢ်ပဲာ်ထံနီၤဖး ဒီးတၢ်ကစီၣ်ဒံးဘၣ်ဒီး သးအိၣ်ဆၢဂ့ၤဆၢဝါလီၤပသးနီၤ, မၤန့ၢ်အီၣ်ကဲ နဒုၣ်နဒါ ခါဆူညါအိၣ်ဂ့ၤဒီးပထံပကီၢ် ဒ်ပမိၢ်ပပှၢ်တၢ်စံးပာ်ဝဲအသိး, ကညီမိၢ်ဖိကဒိၣ်စိ ဒိၣ်စိလၢယွၤဒိၣ်အဃိအဃိန့ၣ်, ခါဆူညါပကအိၣ်က့ၤလၢ ဒီးပထံပကီၢ် လၢကစၢ်ယွၤအစိကမီၤနီၤ, သးအိၣ်ဆၢဂ့ၤဆၢဝါယပှၤကလုာ်မၤန့ၢ်အီၣ်ကဲ နဒုၣ်နဒါ ကိးဆၢကိးကတီၢ်ဒဲး ပှၤလၢအဲၣ်တၢ်တီတၢ်လိၤသ့ၣ်တဖၣ်နီၤ, သးအိၣ်တဲဆၢဂ့ၤဆၢဝါဘၣ်သုဒ်န့ၣ်လီၤ. တဟါညါအံၤအိၣ်ဒီး ယတၢ်ကတိၤ, ယတၢ်ကတိၤဒုးယၤဒုးတုၤလၢယတဲတၢ်ဒုးဆါလီၤနီၤ, ယကတီၢ်ပှၤခိၣ်သၣ်ဃံတဂၤတဟါညါအံၤ, ယကတီၢ်ပှၤခိၣ်သၣ်ဃံတဂၤဒီးသုပဲာ်ထံနီၤဖးက့ၤနီၤ, မ့ၢ်ဖုကစၢၢ်န့ၣ် အတဲတၢ်န့ၣ် မ့ၢ်ဘၣ်အမျးကယၤပှဲၤတပှဲၤ ဒီးယအဲၣ်ဒိးလၢဖိလံၤသ့ၣ်တဖၣ် ကပဲာ်ထံနီၤဖးက့ၤ ကိးဒံကိးနီၢ်ဂၤဒဲးနီၤ, ဒ်န့ၣ်လီၤ. ခဲပကလဲၤဆူတၢ်ဂ့ၢ်တၢ်ကျိၤနီၤ, တဟါညါအံၤ ယကတဲဝဲဒၣ် ပှၤတဂၤ လၢအတူၢ်ငါလီၤအီၣ်သးဒီးပယီၤနီၤ, ယကတဲထဲတဂၤလီၤ နာ်က့န့ၣ် အတကအိၣ်ဒီဒူၣ်နီၤ, တူၢ်ငါလီၤအီၣ်သးဒီးပယီၤမင်းအောင်လှိုင် စံးစံးန့ၣ်, ယကတဲဝဲဒၣ်ပှၤတဂၤန့ၣ် ပှၤအမံၤဝဲဒၣ်လၢ ကၠီၤစတံနီၤ, လၢညါက့ၤန့ၣ် ပှၤအမံၤနီၢ်ကီၢ်န့ၣ် ယသးပ့ၤနီၣ်ဂ့ၤနၤ, အဝဲ လၢအဘၣ်ကျိၤဝံၤမး ပှၤထီန့ၢ်က့ၤအစုန့ၣ်လၢစတံဘျီဒီး ပှၤကိးလၢကၠီၤစတံလီၤမးနီၤ, ပှၤကိးလၢစတံစတံလီၤ, ကိးလၢဘိၤစတံလီၤ, န့ၣ်, အဃိန့ၣ် ယသးအိၣ်တဲ ဒုးသ့ၣ်ညါဘၣ်သုဒ်န့ၣ်လီၤ. အဃိန့ၣ် ခဲတဟါညါအံၤ ယကတဲဝဲဒၣ် ယတချုးတဲဒံးကၠီၤစတံ အတၢ်လဲၤကျဲဒံးဘၣ်န့ၣ် ယကတဲဒုးနၢ်ဟူဆိအီၤလၢ ယကတဲအီၤလၢတၢ်မၤသးလၢကီၢ်ပယီၤ, ကီၢ်ပယီၤပူၤတစဲးနီၤ, လၢစကဲတိုင်းတကပၤန့ၣ်, ယတဲမးမးလီၤ စကဲတိုင်းတခါန့ၣ်, အနီၢ်ကီၢ်ဒၣ်လၢစကဲတိုင်းတကပၤန့ၣ် ဒ်သိးလၢ အဝဲဒၣ်အညၣ်ဒ့သတကပၤန့ၣ် စးထီၣ်လၢ PDF တရၢတဲဝဲလၢကဟံးန့ၢ်က့ၤဝဲ နယ်မြေစိုးမိုးရေး ဒီး အုပ်ချုပ်ပိုင်ခွင့်နယ်မြေ နယ်မြေစိုးမိုးရေး အဃိန့ၣ် မင်းအောင်လှိုင် န့ၣ် မၤဟးဂီၤကမျၢၢ်ထံဖိကီၢ်ဖိအဟံၣ်ဃီ မၤသံမၤဝီဖီၣ်ဒီဒူၣ်လီၤနီၤ. ဖးအံသၣ် အမံၤ မ့ၢ်ဧါ, အမံၤလၢဖးအံသၣ်, ဖု, ယသးပ့ၤနီၣ်ဝဲအမံၤနီၤ, သးလၢဘိးစတံန့ၣ် သးဝဲကိးဘိးစတံ ဘိးစတံလၢညါလံၤလံၤဒီး ဒွးတဘၣ်ဘၣ်. Okay, ဒ်လဲၣ်ဂ့ၤဒ်လဲၣ်ဂ့ၤ, အဝဲ ယကတဲပၠးလိၤလိၤလီၤ, လဲၤတဘ့ၣ်အံၤ သုမ့ၢ်ကဲးန့ၣ် ရှဲရှဲမ့ၢ်အါဒီးဆှၢန့ၢ်အီၤလၢ အတုၤလၢကၠီၤစတံ အပျဲၢ်အိၣ်အဘီၣ်အိၣ်အဖိအိၣ်လံၤအိၣ်လၢခဲလၢာ်ခဲဆ့နီၤ, ယအဲၣ်ဒိး, Okay, အခဲအံၤ တၢ်ကဲထီၣ်သးလၢစကဲတိုင်းန့ၣ် စးထီၣ်ဖဲ 6 လါဖဲ 11 သီအံၤန့ၣ် တၢ်ကဲထီၣ်သးန့ၣ် လၢမိၢ်ယွၤလၢဝဲကၠီဒုမတၤခဲလၢာ်လီၤ. အခဲအံၤန့ၣ် အဖဲ 11 သီမဟါဂီၤတုၤလၢအသီ 20 ပူၤအံၤနီၤ, တုၤလၢအသီ 20 ပူၤအံၤန့ၣ် အဝဲဒၣ်စကဲတိုင်း ရွှေဘိုမြို့နယ် န့ၣ် ပယီၤဒွဲၣ်ပှၤဟံၣ်ဖဲဘၣ်န့ၣ် သဝီယဲၢ်ဖျၢၣ်နီၤ, သဝီယဲၢ်ဖျၢၣ်ဖဲဘၣ်န့ၣ်န့ၣ် ဟံၣ်အဖျၢၣ် ခဲလၢာ်န့ၣ် ဟံၣ်အဖျၢၣ် 200 ဘျဲၣ်နီၤ, ဘူးကထီၣ်ဘး 300 ဃီ ပယီၤဒွဲၣ်ဝဲ ဒီးပယီၤဖီၣ်ကမျၢၢ်, အဃိန့ၣ် ယအဲၣ်ဒိးတဲ ပှၤတူၢ်ငါအီၤလၢပယီၤအိၣ်သ့ၣ်တဖၣ်နီၤ, ပှၤတူၢ်ငါအီၤလၢပယီၤအိၣ်သ့ၣ်တဖၣ် လၢအမ့ၢ်ဝဲဒၣ် ပှၤလၢအဒိးကိးလီၤသးအမံၤလၢကျီၢ်ဖးဃဲၤ ကၠီၤစတံ သ့ၣ်တဖၣ် ကျီၢ်ဖးဃဲၤကၠီၤစတံသ့ၣ်တဖၣ် ပှၤဟးဃၢၤန့ၣ် မၤဝဲသုးသုးဘၢဘၢနဖဲးလးမတၤ အိၣ်အါမးနာ်က့န့ၣ် ပှၤမၤတၢ်ရှဲရှဲပျီပျီဒ်သိးဒီး နီၢ်မုၣ်မတၤ ဒ်သိးဒီး ကျီၢ်ဖးဃဲၤကၠီၤစတံမတၤရၢအံၤ မၤတၢ်ရှဲမး တပျံၤတၢ်ဘၣ်ပှၤဒူၣ်အံၤ ထီဘိန့ၣ် ယတဲလီၤတပျံၤတၢ်ဘၣ်ပှၤတရၢအံၤန့ၣ် တၢ်ဆၢကတီၢ်ဘၣ်ဝဲလၢတပျံၤတၢ်ဘၣ် မၤကမၣ်နာ်က့တၢ်ထဲလဲၣ်ထဲလဲၣ်န့ၣ် တပျံၤတၢ်ဘၣ် အဃိန့ၣ် ပှၤတရၢအံၤန့ၣ် အိၣ်ဒၣ်နကဘၣ်မၤလၢာ်ဝံၤလီၤန့ၣ် ဖးအီၣ် မ့ၢ်မ့ၢ်မ့ၢ် အဝဲ ဖးအံသၣ် ဖးအံသၣ် အဃိန့ၣ် ယအဲၣ်ဒိးတဲဒ်အံၤလီၤ. တဘျီခါကၠီၤစတံ လဲၤအိၣ်ဖှိၣ်လၢ အဝဲဒၣ်ဖလူ တဲဝဲဒၣ်လၢ ပှၤဒုးငါအီၤတၢ်, ပှၤကီၢ်ချၢ, ပှၤမ့ၢ်တဒုးတၢ်ဘၣ် ပှၤကီၢ်ချၢတဆှၢလီၤက့ တအီၣ်ဘၣ်မံၤ. ကၠီၤစတံ နပျုၢ်သံ, နသးအိၣ်ဒီး 17 နံၣ် 18 နံၣ်လံဒီး နတကျၢၤတၢ်နီတမံၤဒံး. မၢပှၤငါန့ၢ်နၤ, မိၤစိၤသရၣ်မုၣ်နီတဂၤဧါ. အဃိန့ၣ် ယအဲၣ်ဒိးတဲနၤယဲန့ၣ်လီၤ. ယအဲၣ်ဒိးတဲနၤ ရှဲရှဲပျီပျီဖိဝဲနၤ, ဒိၣ်ဖုဒၣ်အံၤ, ကွၢ်နၤဒ့ယံာ်ဖျါဒ့တရှဲ, ကွၢ်နၤဖျါဒ့ယံာ်ဒ့ကဒုဒိၣ်ထီၣ် ရုၢ်ရုၢ်ဒီး ပှၤခးသံနၤတဘူၣ်နီတဂၤ မ့ၢ်မ့ၢ်ဧါနၤ. ယဟ့ၣ်ဒီးသုရဲၣ်သုကဲဒုၣ်ဒါဒီး သုမၤသကိးတၢ်ဒီးမ့ၢ်အီၤလဲၤဒီး မ့ၢ်ကညီမိၢ်ဖိဒုၣ်ဒါဒီး ကညီမိၢ်ဖိဒီးလဲၤပျံၤလၢနၤတဂၤသ့က့မ့ၢ်နီၤ. ယအဲၣ်ဒိးတဲဒ်န့ၣ်လီၤ. ပှၤလၢအတူၢ်လဲတူၢ်ငါအီၤန့ၣ် ကၠီၤစတံ ကၠီၤမီၢ်သိး ကၠီၤ ဝဲကၠီၤဒုတရၢန့ၣ် တူၢ်ငါအီၤ သုး ဖဲပယီၤဖျဲန့ၣ် ဖဲမ့ၢ်အီၤလဲၤဖျဲန့ၣ်လွဲၤကလဲာ်လီၤ. ဖဲကၠါပီၤန့ၣ်ပၣ်ဃုာ်ဒီး ပှၤလၢအဒိးကိးလီၤသးလၢကညီဒီကလုာ်စၢဖှိၣ်ကရၢ တနီၤဖဲဘၣ်န့ၣ် တကိးမံၤကိးသၣ်ဘၣ် တနီၤ ကၠီၤစတံ မတၤရဲၣ်မၤတၢ်ရှဲရှဲဖိလီၤ. ဖိသ့ၣ်လံၤသ့ၣ်ဧၢ, ပှၤဝဲအံၤန့ၣ် ဒီးအခ့အပှၤသ့ၣ်တဖၣ်န့ၣ် မ့ၢ်သုဒုၣ်သုဒါလီၤန့ၣ် သုတဘၣ်နၢ်ပၢၢ်အီၤတဂ့ၤ, ယအဲၣ်ဒိးတဲသု. သုမ့ၢ်နၢ်ပၢၢ်အီၤနာ်က့န့ၣ် ပှၤတရၢအံၤ တနၢ်ပၢၢ်သုဘၣ်. မ့ၢ်ဒၣ်ထုးထီ ထုးထီဝဲဒၣ်အတၢ်လဲၤကျဲတၢ်လီၤ. ဒ်သိးသု ပှၤသုတခးသံအီၤတဂ့ၤ, ပှၤသုတမၤကီတဂ့ၤ, ဝဲကၠီၤဒုန့ၣ် ထုးထီတၢ်လဲၤကျဲ, အါပကျဲဒ်သိးဒီး တၢ်ဒုးတၢ်ယၤသုတအိၣ်ဘၣ်, ထံဖိကီၢ်ဖိဒူဖိသဝီဖိကအိၣ်မုာ်အိၣ်ခုၣ်ဒၣ်ဝဲ, အနီၢ်ကီၢ်န့ၣ် ဆီၣ်လီၤဘၢဝံၤပှၤကွ့ၢ်ကွ့ၢ်လီၤနီၤ. ခဲအံၤကၠိကီၢ်သ့ၣ်တဖၣ်လၢအပူၤကွံာ်န့ၣ် ကဲထီၣ်ဝဲဒၣ်ပယီၤကၠိပယီၤကီၢ်ဝံၤဒီး ပၢပြးသ့ၣ်တဖၣ်န့ၣ် ပယီၤဒၣ်ဟဲဆီလီၤအတၢ်ပၢတၢ်ပြးဒီး သုးကလၢၤသ့ၣ်တဖၣ်အဃိန့ၣ် ထံရူၢ်ကီၢ်သဲးန့ၣ် ယတဲသုလိၤလိၤလီၤ. သုမ့ၢ်တကျၢၤထံရူၢ်ကီၢ်သဲးဘၣ်န့ၣ် လ့ၤတက့ၤအိၣ်လၢသုဟံၣ်န့ၣ် သုတဘၣ်နုာ်လီၤလၢထံရူၢ်ကီၢ်သဲးဒီး ကလုာ်ဂ့ၢ်ဝီဘၢၣ်စၢၤဘၣ်. သုမ့ၢ်နုာ်လီၤထံရူၢ်ကီၢ်သဲး ကလုာ်ဂ့ၢ်ဝီဘၢၣ်စၢၤ သုမၤတၢ်ကန့ၣ် အဝဲန့ၣ်မ့ၢ်ပှၤယိးကဒါဘီ. အဃိန့ၣ် PDF ရၢမၤဝဲတဲာ်မး, မ့ၢ်ချုးကိးဝဲကီၢ်ကၠီ, အအံၤပဝဲပတၢ်အံၤန့ၣ် တဲဒၣ်အံၤ တဲဒၣ်ဘျဲထီၣ်ညီယဲၢ်နီၤ, အနၢ်ဒုးအနၢ်ဘၣ်သုဃးဃ့ယံၤ, နာ်က့ၤတၢ်သုမၤတၢ်အခါတလိၤဝဲနၤ, သုမၤတၢ်တလိၤလိာ်သးနီတထံၣ်ဃာ်ဒီး သုကိာ်ပူၤဃီတဲတမျိုး သုမၤအီၤတမျိုးဒီး နာ်က့ၤခဲအံၤဒုးသုမၤတၢ်ဒုး မ့မ့ၢ်ဒ်သိးဒီး DKBA အကျိုးပြု အသုးခိၣ်ကျၢၢ်လဲၤတၢ်ခဲအံၤဒုး ကညီဖိသ့ၣ်နီၤ ကညီကီၢ်သူလ့ၤဖိသ့ၣ် ကွၢ်တၢ်မ့ၢ်ထံ ဆိကမိၣ်တၢ်မ့ၢ်တုၤ သုပတမၤနဖဲးလးတၢ်တဂ့ၤ, သုမ့ၢ်မၤနဖဲးလးတၢ်ဒုး ခါဆူညါ သုကစၢ်ကိၤ သုမ့ၢ်အီၣ်ဘၣ်ဝံၣ်ဘဲနာ်က့ၤ သုဖိကိၤလံၤကိၤ သုတအိၣ်ဘၣ်မုာ်ခုၣ်ဘၣ်, တၢ်ကမၤလၢာ်ဝဲသုလီၤ. ဘျီဝဲအံၤလီၤ သုမ့ၢ်န့ၢ်ထံကီၢ်ဒီးသုကန့ၢ်, ဘျီဝဲမးသုမၤန့ၢ်ထံကီၢ်မ့ၢ်တန့ၢ်ဘၣ်န့ၣ် ဆူမဲာ်ညါ အနံၣ် 70 ဒီးန့ၣ် ကညီ တဘၣ်တၢ်ကိးလၢကညီလၢၤဘၣ်. သုမ့ၢ်တနာ်အိၣ်ခိးကွၢ် ကညီကကဲထီၣ်ကလုာ်ဂၤခဲလၢာ်လီၤ. အဘူးကတၢၢ် နမ့ၢ်တလီၤမၢ်ခဲလၢာ်ဘၣ်ဆၣ်သနာ်က့န့ၣ် နကျိၤနကျါနလံၤနလဲၤလီၤမၢ်ခဲလၢာ်လီၤ. ကီၢ်ကၠီၣ်တဲၣ် ကွၢ်န့ၢ်ဖဲကညီကီၢ်ကၠီၣ်တဲၣ်ပူၤန့ၣ် လံာ်ပှၤကညီကွဲးဘၣ် ကွဲးလံာ်ပှၤကညီတဘၣ်ဘၣ်. အဃိန့ၣ်သုဘၣ်သ့ၣ်ညါ ကွၢ်န့ၢ်မုၢ်ယုၢ်ကံၢ်မဲသ့ၣ်တဖၣ်န့ၣ်နီၤ, ဖဲကီၢ်ပယီၤသရၣ်သမါ လၢနီၢ်သးသရၣ်သ့ၣ်တဖၣ်လဲၤထီၣ်အိၣ်က့ၤလၢန့ၣ်ဒီး သ့ထီၣ်ဘၣ်ထီၣ်တနီၤ ဝံၤဒီး mercenary သရၣ် ဒ်သိးလၢနံၣ်ထံးဝၣ်ကးလၢန့ၣ်တကပၤန့ၣ် ဟဲနုာ်လီၤဒီး ကွဲးပှၤကညီကျိာ်ဖးပှၤကညီကျိာ်ဘၣ်ထီၣ်တနီၤ, မ့မ့ၢ်ပှၤထူလံၤဖိဖဲန့ၣ်တရၢန့ၣ် လ့ၤတက့ၢ် တနၢ်ပၢၢ်ဝဲဒၣ်ကညီအလံာ်လဲၢ် နီတစဲး, သိးဆ့ကညီ ကူကၤဆ့ကညီနာ်က့ ဘၣ်ကွဲးဝဲဒၣ် လံာ်ယိၤလီၤ, လံာ်မဲာ်ဖျၢၣ်န့ၣ်. အဃိန့ၣ် တၢ်မၤလီၤဘၢဝဲန့ၣ် တဆီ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 န့ၣ် မ့မ့ၢ်ပယီၤန့ၣ် တမၤတၢ်ထဲန့ၣ်တကးဘၣ်. အဝဲဒၣ်ကမၤဝဲဒၣ်သွ့နီစနစ်န့ၣ် ဒ်လၢအီစါကၠိလံ ထီဘိန့ၣ် ပတဲမးမးလီၤမးနီၤ. အဃိန့ၣ် ပဘၣ်သ့ၣ်ညါ ပဘၣ်ပျီၢ်ပသး, အခဲအံၤန့ၣ် ဒုၣ်ဒါအံၤန့ၣ် မ့ၢ်အီၤလဲၤစးထီၣ်ကိးကဒါဒီး ငြိမ်းချမ်းရေး ကဒီးလံသုထံၣ်ဧါ, တကဲလၢၤဘၣ်. ပှၤအံၤမ့မ့ၢ်ဝဲကၠီဒုန့ၣ် ပှၤကလဲၤဒုးအီတမူထီၣ်ကသံၣ်န့ၣ် အိၣ်တီၢ်က့ၤဝဲဒၣ်နီၢ်မုၣ်ဒီး အဝဲ နဖးကျီၢ်ဖးဃဲၤဖိန့ၣ် သုဒုးအီတမူဘၣ်ဖျဲၣ်တဘျီအံၤ, သုဒုးအီတမူဘၣ် ယကတဲသု, လၢသုဒုးအီတၢ်အဃိန့ၣ် ကလီၤမၢ်ဃုာ်ဒီးသုကစၢ်, ပျီသုသးရှဲရှဲဖိ တတဲပျံၤသုဘၣ်, တတဲသးထီၣ်သုဘၣ်, တဲပျီသု, သုမ့ၢ်ကနၣ်ဒီးကနၣ်, သုမ့ၢ်တကနၣ်ဘၣ်ဒီး သုလၢာ်, တဲလိၤလိၤလီၤ, ဝဲ ပှၤကိး DKBA အကျိုးပြု ယကနၣ်တမုာ်နီတစဲးဘၣ်, ဒီးပတဲဘၣ်အီၤဆံလဲၣ် နကနၣ်တမုာ်ဝဲဒၣ် တၢ်ကိးလီၤအသးကန့ၣ်ဒီး ပသ့ၣ်ညါမး တကဲအကျိုးပြုတၢ်နီတမံၤ ကဲဝဲအကျိုးပြုလၢဒုၣ်ဒါအဂီၢ်န့ၣ်, လၢအပှၤကလုာ်အဂီၢ်ဒီးအကျိုးပြုအိၣ်နီတမံၤဧါ, နဒွးဘၣ်လီၤ ဖုတဲတၢ်ခါန့ၣ်, အဝဲ ပှၤတရၢန့ၣ်မ့ၢ်ပှၤမၤ တၢ်မနုၤတမံၤလဲၣ်န့ၣ် သုသ့ၣ်ညါလီၤ, သုမ့ၢ်အိၣ်လၢအယံၤဂ့ၤ အိၣ်လၢအဘူးဂ့ၤ အိၣ်လၢအခီၣ်ထံးဂ့ၤ, အခဲအံၤဒုၣ်ဒါန့ၣ် အဂံၢ်တအိၣ်လၢၤဘၣ်, ဒုၣ်ဒါန့ၣ်အဂံၢ်တအိၣ်လၢၤဘၣ် တၢ်မၤအီၤကပၤကပၤ, အဃိန့ၣ် ပကဘၣ်ဟံးန့ၢ်က့ၤပတၢ်လီၢ်တၢ်ကျဲ, ပကဘၣ်ဟံးန့ၢ်က့ၤပတၢ် ပဟီၣ်ကဝီၤ တၢ်ဒိၣ်စိသ့ၣ်တဖၣ် ကဘၣ်ဟံးန့ၢ် ပကဘၣ်ဆီလီၤက့ၤပ တၢ်ပၢတၢ်ပြးဒ်သိးလၢအပူၤကွံာ်လၢ ကီၢ်ခိၣ်စီၤဘးအူကၠံ ကီၢ်ခိၣ်ဘိမၠး သူၣ်ထီၣ်ဆီလီၤဝဲဆၢကတီၢ်န့ၣ်ဒီး ပကဘၣ်ဆီလဲၢ်ထီၣ်ကွ့ၢ်ကွ့ၢ်ဃီ, အဃိန့ၣ်ဒီး ပှၤတဲပှၤလၢန့ၣ်ဒီး ပကဘၣ်နာ် ပှၤတဲလၢပကဘၣ်နာ် အခီပညီတအိၣ်ဘၣ် တၢ်ဂၤန့ၣ်ဖုတဲနီၤ, ယအဲၣ်ဒိးတဲသုဒ်န့ၣ်, အဝဲဒၣ် ပှၤတရၢအံၤန့ၣ် ပှၤလၢအလဲၤမၤသကိးဃုာ်တၢ်ဒီးပယီၤတရၢအံၤန့ၣ် ပှၤလၢလဲၤဒုးအီတမူထီၣ်ပယီၤကသံၣ် လၢ 2012 အဝဲဒၣ် ဖုမူတူမတၤသ့ၣ် အကရူၢ်ကရၢရၢန့ၣ် လဲၤဒုးအီတမူထီၣ်ဝဲပယီၤကသံၣ်လၢဒိးကိးလိာ်သးလၢ KNU ကညီဒီကလုာ်စၢဖှိၣ်ကရၢ, လဲၤဒုးအီတမူထီၣ်က့ၤမ့ၢ်အီၤလဲၣ် အကသံၣ်ဖဲဘၣ်န့ၣ်တဝီန့ၣ် အတၢ်တမူထီၣ်နီၤ, ပှၤန့ၣ်ညီအနံၣ်လၢ 10 ယံာ်နၤနီၤ, အနံၣ်လၢ 10 ဘျဲၣ်ညါ အခဲအံၤ ဆါက့ဒီးလံ ဆါက့ဒီးဝီဝဲဒုးဖးဆါ, အဃိန့ၣ် ဆါက့ဒီးဝီဝဲဖးဆါ ပှၤကလဲၤဒံးဧါ, KNU န့ၣ်ကလဲၤဒံးဧါ လဲၤဃီ, ပတတြီသုဘၣ် တဘျီညါတတြီသုဘၣ်, နာ်က့ကနၣ်လၢကၠီတီနံတဲလီၤတၢ်ဒုး လဲၤဘျုးတအိၣ်ဘၣ် ကၢ်ဘၣ်, စပွဲခိၣ်ဒါလီၤ လၢ ဂ့းမိၢ်မတၤမိၢ် စပွဲဖီလာ်ဂီၤခူသူၣ်တဘီတနၤန့ၣ် ဂီၤမ့ၢ်နၢၤဃီ, ပသ့ၣ်ညါသုတၢ်အိၣ်သးတကဲဒီး တဒူၣ်န့ၣ် နၤနတဲဖျါထီၣ်တၢ်ဂ့ၢ်တၢ်ကျိၤ ဒ်သိးဒီးထံဖိကီၢ်ဖိကနာ်အီၣ်ပှၤ တဒူၣ်န့ၣ် တၢ်ဝဲအံၤဒုး ပတဖံးတံၢ်ဂၤဘၣ်ဒုး လၢပဂီၢ်ဒုးတဂ့ၤဘၣ် ဘၣ်ဖံးတံၢ်ဂၤလီၤ ဘၣ်မၤလီၤ. သုတၢ်ရဲၣ်တၢ်ကျဲၤန့ၣ် အိၣ်တဘိယူၢ်ဃီယါန့ၣ်န့ၣ် ဖုကစၢၢ်တုၢ်သုဖျိကိးထံၣ်ဒဲးပြးပြးလီၤ. အဃိန့ၣ် ယအဲၣ်ဒိးတဲသုယါန့ၣ်နီၤ အဃိန့ၣ် ပသ့ၣ်ညါတၢ်ဃီ သုတၢ်လဲၤကျဲ သုတၢ်အိၣ်သး သုတၢ်ဖံးတၢ်မၤ သုမၤဟးဂီၤကမျၢၢ် တၢ်အိၣ်တၢ်ဆိးထဲလဲၣ်ထဲလဲၣ် နကွၢ်ကၢ်သိးသုးက့သၢထံတမၢၢ် လၢတၢ်ဒိၣ်မူလဲၤအိးထီၣ်ဝဲကၠီဒုန့ၣ် ပှၤသူၣ်ဂဲၤပၠးလၢကမျၢၢ်လိၤဒံး ပှၤကမျၢၢ်ဖိတဲယၤလီၤ တၢ်ရၢန့ၣ် ဒီးတၢ်တဘၣ်ကလဲၤက့ၤနၤဒံးဒီး မ့ၢ်ဘၣ်ကလဲၤက့ၤနၤဟဲဂီၤဒုး ကွၢ်ကွၢ်သး နကသူၣ်ဂဲၤကလဲၣ် အၢနၤ ဒီးမၤတၢ်လၢပယီၤဂီၢ်ဒီးပူၤဒဲးနီၤ ဖါစတံဒုး ပြည်သူတွေသိပါတယ် ဝဲဒၣ် အလဂၤဂီၤ စတံဘၣ် ဟုတ်တယ် မှန်တယ် အဲ့ဒါ ရာခိုင်နှုန်းပြည့်ပြည့်ပဲ အဲ့ဒါမှအဖိုးကြိုက်တယ်နော် Okay အဃိန့ၣ် လဲၤတထံၣ်နီၤ မ့ၢ်အီၤလဲၤကျီၢ်ဖးဃဲၤ နကလဲၤတုၤဖဲလဲၣ် နကမၤတုၤဖဲလဲၣ်, နအိၣ်ဒၣ်တၢ်လီၢ်ဖဲလဲၣ်, နအိၣ်ဒၣ်လၢကီၢ်သူလ့ၤဟီၣ်ကဝီၤပူၤလဲၣ်ဖဲလဲၣ်, နဖးထီၣ်လၢကီၢ်သူလ့ၤဟီၣ်ကဝီၤပူၤလီၤ, နကဃးဃ့ဧါ, ဆူမဲာ်ညါလွံၢ်လါဖုကစၢၢ်ကတုၤလီၤ, ထံၣ်လီၤနမိၢ်သီပၢ်သီ, ဘှီလီၤနသး, ဘှီလီၤသုသးကိးဂၤဒဲး, ပှၤလၢမၤအီၣ်ဆၢကိးပူၤဒီးပယီၤဒီးဘှီလီၤသုသးမ့ၢ်ချ့, သုဘှီလီၤသးတချ့ ဖုကစၢၢ်တုၤလီၤ ဖုကစၢၢ်ဒွံးသု, သုမ့ၢ်ဒွံးဖုကစၢၢ်ဒီးတီၤဃ့ၢ်ဃ့ၢ်ဝံၤလီၤ, သုမ့ၢ်တတီၤဖုကစၢၢ်ဘၣ်ဒီးဘှီဂ့ၤလီၤဂ့ၤသုသး, ပာ်ဒ့ၣ်ပာ်ကမၣ်သုတၢ်နီတမံၤဘၣ်, ဖီလီၤက့ၤစုမၤသကိးတၢ်ပာ်ဖှိၣ်ထီၣ်သးတဘျီဃီဒီး, ဒုးဖျိးက့ၤပယီၤ ကစၢၢ်ခီၣ်ထံးတပျိၤပျိၤအံၤ ဒုးဖျိးခဲလၢာ်ဘျီ ဆီလီၤက့ၤပတၢ်ပၢတၢ်ပြးဒီးလီၢ်ခၢၣ်သး ဃံးဃီၣ်ဒီးန့ၣ်, ပှၤလၢမၤ NCA တကျၢၤနာ်က့ဒီး ပီၢ်ယၢ်လီၤက့ၤသး, ယကတဲဒၣ် ယတဲဘၣ်လံဒီးယကတဲညီ, ကၠီတီနံ ယကတဲနၤတဘျီဒီး, နထုးထီၣ်ရၤလီၤန ပှၤ interview နၤ နတဲလီၤတၢ်ကစီၣ်န့ၣ် အတဲာ်မး အဖျါရှဲမး, ဘၣ်ဆၣ်သနာ်က့န့ၣ် လံာ် statement တဟးထီၣ်နီတဘ့ၣ်ဘၣ်သုတၢ်န့ၣ် ထုးထီၣ်က့ၤ statement, သုမ့ၢ်ပာ်လီၤသးလၢသုမၤတၢ်လၢသုပှၤကလုာ်အဂီၢ်လီၤတံၢ်လီၤဆဲး, စဲးနီၣ်ယၤအံၤ ယမ့ၢ်ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သး ပဒိၣ် ယအုၣ်ကီၤယပှၤကလုာ်လီၤတံၢ်လီၤဆဲး, ထုးထီၣ်, ဖဲဘၣ်န့ၣ်န့ၣ် အစဲးကဘၣ်အိၣ်ဝဲ, ကၠီကွဲၤထူဝ့ၣ်, ကၠီမတၤတဂၤလဲၣ် ကၠီမတၤတဂၤလဲၣ်, ဖဲအကျါန့ၣ် ကဘၣ်ဆဲးလီၤဒီးဃုာ်ဒီး Johnny, ထဲန့ၣ်မး ပကနာ်အီၤန့ၢ်သု, မ့မ့ၢ်သုသးဒီလီၤသုကိးပြဲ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 းလၢအဝဲကၠီဒုယၤ အဘျုးတအိၣ်ဘၣ်, တၢ်ပသ့ၣ်ညါယံာ်ဒီး စပွဲဖီခိၣ်န့ၣ် သုဒါလီၤဃာ် လၢညီယၤစကား စပွဲဖီလာ်အီၤန့ၣ် သုဒါလီၤလူၤသးပွဲလဲလဲလီၤဒီး အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. သုဆိကမိၣ်ပတသ့ၣ်ညါသု တၢ်လဲၤကျဲဘၣ် ပသ့ၣ်ညါတၢ်ဃီ, အဃိန့ၣ်ပတဲမးမးလီၤ. အဃိန့ၣ် သုမ့ၢ်မၤသုပှၤကလုာ်ယါအံၤန့ၣ် မုၢ်တနံၤသုကတိၤဒီးသုပှၤကလုာ်လီၤ. သုတတိၤဒီးသုဒုၣ်သုဒါဘၣ်. သုကတိၤက့ၤဒီးသုပှၤကလုာ်လီၤတံၢ် ယအဲၣ်ဒိးတဲသုယါန့ၣ် ပျးလီၤဝဲန့ၣ် ယအဲၣ်ဒိးတဲသု အအံၤတမ့ၢ်သုတၢ်အံၤ ဒုၣ်ဒါဒီး တကဲလၢၤဘၣ်ကဲ မ့မ့ၢ်ပှၤထိန့ၣ် လီၤဘှံးတကဲ ဟူးထီၣ်တန့ၢ်လၢၤဘၣ်. ပှၤခိးက့ၤလၢကဟူးထီၣ် ကဟူးထီၣ်တၢ်လီၤ ဟူးထီၣ်တန့ၢ်ဘၣ်. အခဲအံၤတၢ်လီၤဘှံးတကဲဒီး သုဝဲသုကလဲၤဝံၣ်ဂဲၤဆၢထၢၣ်ဒံးမးမးဘျီ ခီပညီတအိၣ်ဘၣ်. ပျၢ်လီၤတဲာ်တဲာ် ပျၢ်လီၤရှဲရှဲ ပျၢ်လီၤဖျိဖျိဖျါဖျါ ထုးထီၣ် statement တဲာ်တဲာ်ဖျုဖျု ယဃ့ထီၣ်တၢ်ဝဲန့ၣ် သၢဘျီတဘျီဝဲလံ, ဆူညါဃီယတဃ့သုလၢၤဘၣ်. သုမ့ၢ်ထုးထီၣ်ဂ့ၤတထုးထီၣ်ဂ့ၤ, တဃ့သုလၢၤဘၣ်. တဃ့သုလၢၤဘၣ်, တခဲသုလၢၤဘၣ်, ကန့ၣ်ယၤ အဃိန့ၣ် ယအဲၣ်ဒိးတဲဟူဘၣ်သုဒ်န့ၣ်လီၤ. မ့မ့ၢ်လၢကျီၢ်ဖးဃဲၤစတံတဒုဒု, ဒီးပှၤတဂၤဒီးတၢ်အအိၣ်ဝ့ၤဝီၤဝဲဒၣ်ကစၢၢ်တဘိန့ၣ်, အခီၣ်ထံးလီၤဒီး ဖိသ့ၣ်လံၤသ့ၣ် သုမ့ၢ်ချုးဒွံးဂ့ၤခီဖုတဲ လီၤဆီဘၣ်. သုရှဲပြဿနာမ့ၢ်ဘူၣ်ဖု တဲကျၢၤဖု ဖုကရှဲန့ၢ်သု တၢ်ဂ့ၢ်ကီတအိၣ်ဘၣ်. ပလီၢ်ခၢၣ်သးတအိၣ်လၢၤဘၣ်ခဲအံၤ. ပလီၢ်ခၢၣ်သးတအိၣ်လၢၤဘၣ်, ပကဘၣ်သူၣ်ထီၣ်က့ၤလီၢ်ခၢၣ်သးလၢအသီလီၤ. ဒီးမ့ၢ်ဒီးဖုတဲနီၤ, အဃိန့ၣ် အခဲအံၤ ပကဘၣ်မၤ ပှၤလၢသိးထီၣ်ဒုၣ်ဒါဆ့ကၤတရၢဒီး ပကဘၣ်ဘ့ၣ်လီၤဝဲဆ့လီၤ. ပှၤလၢသိးထီၣ်ဒုၣ်ဒါဆ့ကၤဒီး ပကဘၣ်ဘ့ၣ်လီၤဆ့လီၤတံၢ်လီၤ. အဃိန့ၣ်မ့ၢ်ပှၤအၢပှၤသီလီၤ. တၢ်လၢ DKBA အံၤန့ၣ် ထီဘိယတဲလီၤ. ခ့ညိၣ်ဒုးအိၣ်ထီၣ်န့ၣ် ခ့ညိၣ်စးထီၣ်ရဲၣ်ကျဲၤဝဲဒၣ် DKBA ဒ်သိးကကဲထီၣ်အဂီၢ်န့ၣ်, စးထီၣ်လၢ1982န့ၣ်, ခ့ညိၣ်စးထီၣ်ရဲၣ်ကျဲၤလၢၤဘၣ်န့ၣ်, တုၤလၢဆၢကတီၢ်ဒီးခဲအံၤန့ၣ် န့ၢ်အနံၣ်စှၤလံလဲၣ်. ဖိသၣ်အသးမ့ၢ် အနံၣ်မ့ၢ်တအိၣ်လၢ 50 ဘၣ်န့ၣ် တၢ်ဂ့ၢ်ဝဲန့ၣ် တသ့ၣ်ညါခဲလၢာ်ဘၣ်. တဲညီသုရှဲရှဲလီၤ. အဃိန့ၣ် မၤဖဲဖိသၣ်ဆိၣ်လီၤသးတပ့ၤတပၣ်အံၤ, တမ့ၢ်အိၣ်ဖျဲၣ်ထီၣ်လၢ 82 နီတဂၤဒီး, အဃိန့ၣ် တၢ်မၤသးတၢ်အိၣ်သး ခ့ညိၣ်ရဲၣ်ကျဲၤတၢ်ဒ်လဲၣ် ဒွးဝဲကဘၣ်ဝဲလဲၣ်နၤ. အဃိန့ၣ် အိၣ်ဟးဆိၣ်တမှံလီၤသးလၢလဲၣ် ယကနၣ်ကနၣ်ဒီး တၢ်အၢထီၣ်ယၤယံၤ ဒီးယထံၣ်ပှၤဆှၢန့ၢ်ယၤတၢ်ဂ့ၢ်အိၣ်တဘျုးခါ ယတတဲဒံးဘၣ်နာ်က့, ယတတဲဘၣ်ကါ, ယပာ်လီၤသးဘၣ်ဃးလၢတၢ်ဘူၣ်တၢ်ဘါတၢ်ဘျးစဲ ယတတဲဘၣ်, ယတတဲဘၣ်နာ်က့န့ၣ်, အကျိၤမ့ၢ်လိၤဒုးယကမၤတၢ် တၢ်လၢယၤန့ၣ် ရှဲရှဲလီၤ. ငါးကြေးစံးနဲ့ ငါးကြေးကြော်မယ်နော်, ဘာမှမထူးဘူး. တံၢ်တံၢ်ဖးစတံနဘၣ်မၤဘျံးကဝ့ၤ, ဖးတဘၣ်ဂ့ၤလၢနလံၤလၢအဖုဒဲး, တံၢ်ဒဲး, အဃိန့ၣ် တၢ်ဂ့ၢ်ဝဲကဲထီၣ်သးလၢတၢတၢန့ၣ်, ဖုဘိၣ်မၠးန့ၣ် မၢဝဲဒၣ် ဘူးလီၣ်ဖျး ယၤခဲလၢာ်, ဘၣ်ဆၣ် ဖဲဘၣ်န့ၣ်အိၣ်ဒီး ဖးလံကျိ, ဖးလံကျိလၢယယၢၤထီၣ်မံၤ ဖးလံကျိလၢ ကီၢ်သူလ့ၤပၢၢ်ထီၣ်ဒီး ပၢၢ်ထီၣ်ဃုာ်ဒီးဖးလံကျိ ထူထူလ့နၤသ့ၣ်ဒီးန့ၣ်, Roger နၤသ့ၣ်ဒီး တအဲၣ်ဘၣ်, တၢ်လၢတၢ်ဘူၣ်တၢ်ဘါန့ၣ် အဝဲသ့ၣ် ဘၣ်ယိၣ်ဝဲဒၣ်လၢဝဲကၠီဒုအဃိန့ၣ် တြီတံၢ်တြီတံၢ်တြီတံၢ်ဝဲ သုးခိၣ်လီဖျးန့ၣ် ပှၤမၤတသ့လၢၤဘၣ်. အနီၢ်ကီၢ်န့ၣ် အခဲအံၤ မၤဃီ, ဒီပုၢ်ဝဲၢ်သ့ၣ်မၤပာ်စၢၤ, ပယီၤတၢ်မၤန့ၣ်မၤပာ်စၢၤ, တနံၤသုကထံၣ်ဘၣ်လီၤတံၢ် တနံၤသုကထံၣ်ဘၣ်လီၤတံၢ် ဖုဘိၣ်မၠးကပၢၢ်ထီၣ်သီတဂၤလီၤတံၢ်, တဲသုရှဲရှဲလီၤ. ပယီၤမၤ war crime genocide တဘၣ်ဘၣ်ထံဂုၤကီၢ်ဂၤဟံးအီၤဂ့ၢ်ဝီမၤတဘၣ်, သုဘၣ်ဒွး Russia လဲၤကၠိလီၤ Ukraine ဒီးကျိသၣ်ယူၤတရၢန့ၣ် ကမျၢၢ်သံဒီဒူၣ်ဒီထၢ UN UR မၤတဘၣ်နီၤ. အဃိန့ၣ် ပဝဲပတဟးဒုးပှၤကီၢ်ဘၣ်. ပဒုးမီၢ်စိရိၤလၢအထီဒါမၤဟံးမၤနၢၤပှၤတဒူၣ်အံၤလီၤ. ပှၤလၢမၤသကိးတၢ်ဒီးအီၤဒုး ဘၣ်ဆူလၢပျိာ်လီၤယၤန့ၣ်ယၤ တဆူလၢပျိာ်အသ့ဘၣ်, ရှဲရှဲလီၤ, ပတဲတၢ်ပျီပျီလီၤ, OK လီၤမ့ၢ်ဧါ. အဖိပျၢ်ယသဒံနဲၣ်န့ၣ် ခွေးဆိတ်ပေါက်တဲ့ ကရင်လူမျိုး အများကြီးရှိတယ်. ဟုတ်တယ်, အဖိသိတယ်နော်, ကောင်းတယ် အဲ့ဒါ အကြံ, အဲ့ဒါမှ မျိုးချစ် အကြံနော်, အဖိသဘောပေါက်ပါတယ်, ကျေးဇူးပါပဲနော်. အဖိကတော့ သတိရှိရှိ မရှိရှိတော့ မပြောတတ်ဘူး. အဖိပြန်ရင်တော့ ပြန်မယ်နော်, ပြန်မယ်, ပြန်ကိုပြန်ရမယ်, မပြန်မဖြစ်တော့ဘူး. အဲ့ဒါကို အဃိန့ၣ် ယအဲၣ်ဒိးတဲဒ်န့ၣ်လီၤမ့ၢ်နီၤ. အဃိန့ၣ် သးအိၣ်ဆၢဂ့ၤဆၢဝါဘၣ်ယပှၤကလုာ်ကိးဂၤဒဲး, ခီဖျိလၢသုနုာ်လီၤကနၣ်ဒီးသုအါပ့ၤဟ့ၣ်ဂံၢ်ဟ့ၣ်ဘါဒီး ဆီၣ်အဝဲကၠီဒုန့ၣ် ပဲာ်ထံနီၤဖးက့ၤ ဖုတၢ်ကတိၤသ့ၣ်တဖၣ်အံၤ, ဒီးဖဲဘၣ်န့ၣ် သုသိသးဘၣ်တဆီတဆီန့ၣ် သုမ့ၢ်အိၣ်ဒီးထံရူၢ်ကီၢ်သဲးအတွေးအခေါ်န့ၣ် သုမၤကန့ၢ်တနီၤလီၤပူၤဒဲးနီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဂၤလီၤတိၢ်လီၤဆီတအိၣ်လၢၤဘၣ်နီၤ. တၢ်ဂ့ၢ်န့ၣ် ယကတဲပှဲၤန့ၣ်လီၤ. ခဲအံၤန့ၣ် ပယီၤန့ၣ် မ့မ့ၢ်လၢ အဝဲဒၣ်အညၣ်ဒ့သတကပၤန့ၣ် သိၣ်ဝဲဆါမးနီၤ. ဒ်သိးမီၢ်ယွၤမတၤယွၤဒ်န့ၣ် အဝဲသိၣ်ဝဲပျ့မး, ခီဖျိလၢ မၤဟးဂီၤသဝီဒီဒီဖျၢၣ်ဒီဒီဖျၢၣ် သဝီဒီးဟံၣ်ခိၣ်လၢ 300 300 ဘျဲၣ်ဒွဲၣ်ဝဲဘူးကလၢာ်ဘူးကလၢာ်လဲၣ်လဲၣ်လီၤ. အဃိန့ၣ်လီၤဆိကမိၣ်, အဝဲသ့ၣ်မၤနၢၤကမျၢၢ် လၢညါန့ၣ်မၤပပှၤကလုာ် ထံထၣ်စွ့, ထံထၣ်စွ့ပကိရိမး ထံထၣ်စွ့ပသ့ၣ် ဘိကလ့မနုၤဒ်န့ၣ် သဝီ အဖျၢၣ် 3000 ဘျဲၣ်ဒွးနီၤ, သဝီဟးဂီၤဖဲဘၣ်န့ၣ် ဝံၤဒီးပယီၤန့ၣ် ပဒ့ကံး ပပှၤကလုာ်မုၣ်န့ၣ် ကညီမုၣ်သ့ၣ်တဖၣ်န့ၣ် ပှၤကညီ 250 ဂၤ, အဝဲန့ၣ်အိၣ်ဒီးစရီပတီၢ်မတၤခဲလၢာ်လီၤ. အဃိန့ၣ် ဒ်သိးနထူထူလ့မတၤဒ်တနၢ်ပၢၢ်ဘၣ်, တၢ်နၢ်တအၢဒီး တနၢ်ဟူတၢ်ပှၤတဲနာ်က့, အဃိန့ၣ် တသ့ၣ်ညါဘၣ်, ပှၤတရၢပှၤတကျၢၤဘၣ်မးနီၤ. အဃိန့ၣ် ပသ့ၣ်ညါလၢတကျၢၤဘၣ်အဃိန့ၣ်, ပှၤတကျၢၤဘၣ်န့ၣ်လဲၤသူလၢ တၢ်ပၢၢ်ဆၢပူၤအဘျုးတအိၣ်ဘၣ်, မၤလီၤပှီၤတၢ်ပၢၢ်ဆၢ, အဃိန့ၣ် နကဘၣ်သူအီၤပှၤလၢအကျၢၤလီၤ. တၢ်ပၢၢ်ဆၢအံၤတမ့ၢ်သ့အဝဲသ့ၣ်ဒုးန့ၢ်ဘၣ်, အဒုးတၢ်ပၢၢ်ဆၢအနံၣ် 70 တန့ၢ်ဘၣ်သုထံၣ်ဧါ, တၢ်ပၢၢ်ဆၢလီၤပှီၤဃီ, တၢ်ပၢၢ်ဆၢကဂ့ၤထီၣ်တမ့ၢ်ဘၣ်. အဃိန့ၣ် သုပာ်ဒိၣ်ပာ်ထီန့ၣ်အဘျုးတအိၣ်ဘၣ်. ယအဲၣ်ဒိးတဲသု, ကလိလိသုကပာ်ဒိၣ်ထူထူလ့ ပာ်ဒိၣ်လၢယၤမးသၣ်, ယရဲၣ်စၢၤသုကဘၣ်ဒံး တခါခါဒံး, တဲညီရှဲရှဲလီၤ. ပှၤတရၢဒုး ပှၤတရၢပှၤလၢညါပှၤကုၢ်ဆါမံသွ့ဖိလဲၤလဲၤလီၤဒီး တၢ်ဂ့ၢ်ကီအိၣ်ဝဲလဲၣ်. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အခဲပှၤန့ၣ်ဖဲးလးအိၣ်ဒီဒူၣ်, အဃိန့ၣ် ဒ်သိးဝဲယလံၤဖိတဂၤ အဝဲဒၣ် ကွဲးန့ၢ်ယၤလံၤမုၢ်ဂီၤန့ၣ် comment ယၤန့ၣ်, အဃိန့ၣ် တံတံယကနၢ်နတၢ်ကစီၣ် တၢ်ခါအံၤပယီၤကျိာ်မ့ၢ်မတၤလီၤ နတၢ်ယထံၣ်ယၤတဘၣ်လီၤ. OK OK နီၤ, ယၤလီၤ. ပကဆၢဂ့ၤဆၢဝါလီၤက့ၤသး မ်တၢ်ထံတၢ်တီကစၢ်ယွၤကအိၣ်ဒီး ယပှၤကလုာ်လၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ကိးဒံကိးနီၢ်ဂၤဒဲး, ဆူညါခီ အိၣ်က့ၤဒီးပထံပကီၢ်ပကီၢ်သဘျ့ လၢပကမၤန့ၢ်ဂီၤညီညီဖိလၢ ထူဒိၣ်ယွၤဒိၣ်အစိကမီၤနီၤ, တၢ်ဘျုးလီၤ. နၤလၢအဂ့ၤ, ဂီၤလၢအဂ့ၤ လၢကီၢ်ပယီၤယိၤကီၢ်နီၤ, မ့ၢ်လၢယအိၣ်တကဲထီၣ်နၤလၢအဂ့ၤလံ. တနီၤလဲၤတၢ်ဖံးတၢ်မၤဟးက့ၤဒီးလီၤဘှံးလီၤဘှါလီၤ. လီၤဆီဧါ, လီၤဆီဧါထံ, လီၤဆီဝဲဒၣ်ကျီၢ်ဖးဃဲၤ, ကၠီၤစတံဒုန့ၣ် တူၢ်ငါအီၣ်သးလၢ ပယီၤန့ၣ် ယကွၢ်ပှၤဆှၢညါတၢ်ဂီၤ ယသးပှံဒီး အိၣ်မ့ၢ်ဘူး ယမၢဝဲမ့ၢ်တန့ၢ် ယလဲၤခးသံလၢယကစၢ်လၢပှၤယါန့ၣ် ယတဲလိၤလိၤလီၤ. ပှၤတမၤကျဲ ကလီၤနီၤ တၢ်ဘျုးလီၤ ယွၤဆိၣ်ဂ့ၤကိးဂၤဒဲး.